တၢ်ဖိ ပပှဲၤယွၤပှၤမုၢ်သ့ၣ်တဖၣ်ကိးဒံနီၢ်ဂၤဒဲး ထူထူတီတီ ဃုာ်ဒီး ခရံာ်အတၢ်ဟဲစိာ်ဝဲဒၣ် တၢ်သးခုကစီၣ် လၢပဝဲကိးဂၤဒဲးအံၤ ကမၤခုထီၣ်က့ၤပသး ဒီးခီဖျိပဝဲသ့ၣ်တဖၣ်အဃိ ပှၤအါဂၤကနၣ်ဟူဘၣ်စ့ၢ်ကီး တၢ်သးခုကစီၣ်န့ၣ်မ့ၢ်တၢ်လၢပသးအိၣ်ဆၢဂ့ၤဆၢဝါလၢအဆိန့ၣ်လီၤ. တနံၤညါအံၤ ပကမၤလိဟံးန့ၢ်သကိး ကစၢ်ယွၤအကလုၢ်ကထါတတီၤ လၢမုၢ်က ပပဒ့ခွါသရၣ်ဖးဖျါထီၣ်ဒၣ် ကလၤတံ အဆၢဖးဒိၣ် 4 ပကထံၣ်ဘၣ်ဝဲဒၣ် 4 တုၤလၢ 7 ဒီးလံာ်စီဆှံလၢ ဘၣ်ထွဲလိာ်သး လၢမ့ၢ်ဒၣ် လံာ်ယိၤဟၣ်အဆၢဖးဒိၣ် 3, မးသဲအဆၢဖးဒိၣ် 3 အဆၢဖိ 1 တုၤလၢ 3 န့ၣ်လီၤ. တၢ်ဂ့ၢ်ခိၣ်တီ လၢပအဲၣ်ဒိးအိၣ်သကိး ဒီးဒုးသ့ၣ်နီၣ်ထီၣ်လိာ်သကိးပသးဒ်မ့ၢ်ဒၣ် တၢ်အိၣ်ကတီၤသး, တၢ်အိၣ်ကတီၤသး. တနံၤညါအံၤ ပဝဲသ့ၣ်ကိးဂၤဒဲး ကဘၣ်ကတဲာ်ကတီၤဆိပသး ဝံၤမး ပဟဲကတုၤလၢဒီရဲလီၤ. ဒ်န့ၣ်အသိး ပဒီပုၢ်ဝဲၢ်လၢဘူၣ်သကိးဘါသကိးလၢ Zoom meeting အပူၤသ့ၣ်တဖၣ်စ့ၢ်ကီး ဘၣ်ကတဲာ်ကတီၤသး ဝံၤမး ပဝဲသ့ၣ်တဖၣ် ပကတုၤလၢတၢ်ဘူၣ်တၢ်ဘါအံၤန့ၣ်လီၤ. တၢ်အိၣ်ကတဲာ်ကတီၤသးမ့ၢ်တၢ်တခါလၢအရ့ဒိၣ်ထဲလဲၣ်. တနံၤညါအံၤ ပကမၤလိသကိးအီၤဒ်ကစၢ်ယွၤအကလုၢ်ကထါနဲၣ်ပှၤအသိးလီၤ. အဃိ လၢပအိၣ်ကတဲာ်ကတီၤသးလံဒၣ်လဲာ် တဘျီဘျီ တၢ်လီၤတူာ်လီၤကာ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်လီၤ. တဲဝဲဒၣ် ခရံာ်တၢ်အိၣ်ဖှိၣ်ဝဲဒၣ်တဖု တၢ်အိၣ်ဖှိၣ်သရၣ်န့ၣ် မ့ၢ်ပှၤလၢအိၣ်ဒီးတၢ်ထံၣ်ထီမး ဒီးအိၣ်ဒီးသးလၢအဲၣ်ဒိးဒုးမူထီၣ်ဂဲၤထီၣ်က့ၤဒၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်လီၤ. အဃိန့ၣ် အဝဲဒၣ်ကဘၣ် update ဝဲဒၣ် အတၢ်ကစီၣ်ဒ်လဲၣ်, ဒီးကဘၣ်မၤဂ့ၤထီၣ်က့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်အတၢ်သးစၢၢ်ဆၢဒ်လဲၣ်န့ၣ် အဝဲဒၣ်ဆိကမိၣ်ဝဲဒၣ်ထီဘိလီၤ. လၢခံ အဝဲဒၣ်သ့ၣ်ညါဝဲဒၣ် မ့ၢ်မၤဝဲဒၣ် performance မ့ၢ်မၤဝဲဒၣ်ဒီးတၢ်ဟူးတၢ်ဂဲၤဖိ တၢ်ဒုးနဲၣ်ဖိဒီးပှၤဂီၢ်မုၢ်သ့ၣ်တဖၣ် အသးကစဲးအါထီၣ်လီၤ. အဃိအဝဲဒီးတၢ်အိၣ်ဖှိၣ်သးပှၢ်ခံဂၤန့ၣ် တၢၣ်ပီၣ်လီၤအသး, တနွံညါအံၤန့ၣ် ယကဟ့ၣ်ခီဘၣ်ဃးဒီး ယွၤအသးစီဆှံအဂ့ၢ်န့ၣ်လီၤ. အဃိန့ၣ် သးပှၢ်ဧၢ, နဲ ကတဲာ်ကတီၤနသး အဂ့ၢ်ဒ်လဲၣ်, ယကမၢ ဖဲယစံးကတိၤဝဲဒၣ် ဖဲယွၤအသးစီဆှံဟဲလီၤန့ၣ် နဲ နဘၣ်ပျၢ်လီၤန့ၢ်ယၤ ထိၣ်လွံၢ်ဖိ လၢ ဒ်သိးပှၤဂီၢ်မုၢ်သ့ၣ်တဖၣ်ကထံၣ်ဘျီ အမဲာ်ကစီၣ်နါကစီၣ် ဒီးအမဲာ်ကကပီၤထီၣ်န့ၣ်လီၤ. ဖဲန့ၣ်န့ၣ် အဝဲသ့ၣ်တၢၣ်ပီၣ်လီၤသးကကနးနးလၢမုၢ်ဆါခီတၢ်ဘူၣ်တၢ်ဘါ တၢၣ်ပီၣ်လီၤသးဝံၤဘျီန့ၣ် မၢဝဲဒၣ်အပျဲၢ်လဲၤထီၣ်ဆိဝဲဒၣ်လၢ အခီပညီ ceiling လၢ manager တၢ်ဘါယွၤကၠိ manager အဖီခိၣ်, ဒီးအပျဲၢ်အဘီၣ်န့ၣ် လဲၤထီၣ်ဆိဃာ် ဘၣ်လဲၤတၢ်ဒ်သိးပှၤတသ့ၣ်ညါအဂီၢ်န့ၣ် ဘၣ်လဲၤထီၣ်ဆိဝဲဒၣ် လၢနၣ်ရံၣ်ဃၣ်ဃၣ်, လဲၤထီၣ်အိၣ်လၢတၢ်ဖီခိၣ်, ဒီးအဝဲဒၣ်ဘၣ်ခီဝဲဒၣ်, ဒီးတုၤလၢအသရၣ်စံၣ်တဲၤတဲလီၤတၢ်အဆၢကတီၢ်န့ၣ် အဝဲဒၣ်ကဘၣ်ပျၢ်လီၤဝဲဒၣ်ထိၣ်လွံၢ်ဒီးစၢဃာ်ဝဲဒၣ်ထိၣ်လွံၢ်ကကနးနးလၢတၢ်ဖီခိၣ်အဝါ, ထိၣ်လွံၢ်အဝါဖိ, ဒီးအဝဲဒၣ်ခီ ဒီးပှၤဟဲဘါယွၤကဆီတဆီတဆီ အဝဲအိၣ်လၢတၢ်ဖီခိၣ်လီၤ. တုၤတၢ်ဆၢကတီၢ်ဘၣ်ဝဲဒၣ် လၢသရၣ်ကစံၣ်တဲၤတဲလီၤတၢ် တၢ်မုၢ်ဆါခီတၢ်ဘါဒ်ပသ့ၣ်ညါလီၤ တၢ်ကူၣ်အီၤတစဲး, ဒီးအဝဲနာ်က့လၢတၢ်ဖီခိၣ်ယံာ်ထီၣ်လံတစဲးအဃိန့ၣ် လီၤဘှါ, ဒီးနဟဲက့ၤလီၤမၤတသ့န့ၣ်, တုၤသရၣ်အဆၢကတီၢ်တုၤလၢကစံၣ်တဲၤတဲလီၤတၢ်န့ၣ်, သရၣ်စံးဝဲဒၣ်, ဖဲယွၤအသးစီဆှံဟဲလီၤဝဲန့ၣ် တၢ်မၤသးဒ်လီၤ. သရၣ်ကိးကလုၢ်ဖးဒိၣ်ယံၤတဂၤ, ဆိကမိၣ်တၢ်တခါခါတခါခါလံ. ဘၣ်ဆၣ် သရၣ်ကွၢ်လၢမူခိၣ်တၢ်မနုၤမးတလီၤဆီ, ကွၢ်လၢစံလ့န့ၣ်တၢ်မနုၤမးတလီၤဆီ, ဝဲလူၤကွၢ်ပိာ်သရၣ်အခံလီၤ, တၢ်မနုၤမးတလီၤဆီ. ဖဲန့ၣ်န့ၣ်သရၣ်ထါမၤဒၣ်, ဖဲယွၤသးစီဆှံဟဲလီၤဝဲန့ၣ် တၢ်မၤအသးဒ်လီၤ. တၢ်ကတိၤအီၤဒိၣ်ထီၣ်ခံဘီတဘီနာ်က့ တၢ်မနုၤမးတလီၤဆီ. လၢခံဘျီန့ၣ် သ သရၣ်ကိးဖးဒိၣ်ဝဲဒၣ် ဖဲသးစီဆှံဟဲလီၤဝဲန့ၣ် တၢ်မၤသးဒ်လီၤနၤ. ဘျီလၢန့ၣ် အနၢ်ဟူနၢ်တဘျီ ဖုးဘၣ်သး, ဖုးဘၣ်သးတဘျီန့ၣ် သးကပျၢ်လီၤတၢ်ထိၣ်လွံၢ်တဘ့ၣ်လီၤ ဃးတရံးအသးလၢတၢ်မံဘၣ်သး တၢ်ဖီခိၣ်တၢ်ကိၢ်ဒီး ကမ့ၢ်မံဘၣ်သး အဘျီဃးတရံးအသးလၢသးကဘ့ၣ်လီၤတၢ်ထိၣ်လွံၢ်တဘ့ၣ်အီၤန့ၣ် ထံၣ်ဝဲဒၣ်သးမံညီတဒ်အီၣ်ဝံၤထိၣ်လွံၢ်တဘ့ၣ်လီၤတဲဒၣ် သရၣ်ဧၢ သးစီဆှံ သးမံညီအီၣ်ကွံာ်လံ. တနံၤညါအံၤအဝဲသ့ၣ်တဖၣ် ကတဲာ်ကတီၤဒ်ကတဲာ်ကတီၤသးကနၣ်တဘျီဘျီ ဖဲအသပ့ၤဖိန့ၣ် သးစီဆှံ သးမံညီအီၣ်ကွံာ်ဘျီ တဘျီဘျီသူၣ်ဒိၣ်သးဖျိးကွၢ်, သးဟဲဘါယွၤတၢ်လၢယဲသူၣ်ဒိၣ်သးဖျိး တဘျီဘျီပၢၢ်လီၤစဲၤခံဒီး သူၣ်ဒိၣ်သးဖျိးတနီၤနီၤတၢ်တဘၣ်လီၢ်ဘၣ်စးအဃိ သူၣ်ဒိၣ်သးဖျိးကိးဝဲဒၣ်အမျိုးမျိုးလီၤ. အဃိန့ၣ် တနံၤညါအံၤ တၢ်လၢကစၢ်ယွၤဒ်န့ၣ် အဝဲဒၣ်ကတဲာ်ကတီၤဆိသး မူးမူးနီၢ်နီၢ် လၢကစၢ်ခရံာ်ကဟဲန့ၣ် ခီဖျိလၢဝံယၡါယၤ အဝဲတဲဆိဝဲဒၣ် မုၣ်ကနီၤတဂၤကဒၢထီၣ် ဒီးကဆံးစၢ်ဖိခွါတဂၤ, တၢ်ကယုၢ်အမံၤလၢတၢ်လီၤလး, ပှၤဃုလိာ်တၢ်, တၢ်ဆူးကစၢ်, စိၤစိၤဃၣ်ဃၣ်အပၢ်, တၢ်ဃူတၢ်ဖိးအစီၤပၤ, ဝံမံကၤအစိၤ, နဲဒၣ်ဘ့းသလ့ဃ့ၣ်ဝ့ၢ်စံး တဲဆိဃာ်ဝဲဒၣ် တဂၤတဂၤ လၢခီဖျိဝံသ့ၣ်တဖၣ်လီၤ. ယွၤကတီၤဆိအသး ဒီးတၢ်လၢယတပာ်သူၣ်ပာ်သးဘူးနီတဘျီ လၢလံာ်စီဆှံအပူၤန့ၣ် ဝံလၢလီၢ်ခံကတၢၢ်အိၣ်တဂၤနၤဧၢ, အအံၤပတပာ်သးဘူး, မ့ၢ်သုကပာ်သူၣ်ပာ်သး ဘၣ်ဆၣ်အါတက့ၢ်ပတဆိကမိၣ်ဘူး. ဝံလၢခံကတၢၢ်လၢကစၢ်ယွၤပျၢ်လီၤဝဲဒၣ် လၢကဟဲကတဲာ်ကတီၤဝဲဒၣ် ကစၢ်ခရံာ်အတၢ်ဟဲ ဒီးကစၢ်ခရံာ်အတၢ်မၤန့ၣ်မ့ၢ်ဒၣ် ဝံသးပှၢ်စီၤယိၤဟၣ်န့ၣ်လီၤ. မ့ၢ်သုပာ်သးကဆီဒီး မ့ၢ်ဝဲဒၣ်ဝံတဂၤ, မ့ၢ်ဝဲဒၣ်ပှၤလၢဟဲမၤရှဲမၤလဲ ဟဲကတီၤဃာ်ဝဲဒၣ်ကျဲတဂၤအဃိဒီး ပထံၣ်ဘၣ်ဝဲဒၣ် အဝဲဒၣ် အိၣ်ဒီးအကလုၢ်ကထါ လၢကစၢ်ယွၤမၤလိာ်အီၤန့ၣ် ပထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. အဃိ အဝဲဒၣ် အတၢ်စံၣ်တဲၤတဲလီၤ လၢပသ့ၣ်ညါဘၣ်အီၤ, ဒီးအဝဲဟဲမၤရှဲန့ၢ်ဝဲဒၣ် မ့ၣ်ၡံယၤကစၢ်အံၤအကျဲဒ်လဲၣ်န့ၣ် ပမ့ၢ်ကွၢ်ဖဲမးသဲ ဆၢဖးဒိၣ် 3 အဆၢဖိ 1 တုၤလၢ 3 န့ၣ် တၢ်လၢမုၢ်နံၤတဖၣ်န့ၣ် ဘျၢဒၣ်စီၤယိၤဟၣ်ဟဲဝဲဒီးစံးဝဲဒၣ်, စံၣ်တဲၤတဲလီၤတၢ်လၢယူဒၤအပှၤမုၣ်ကနၢဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်ဘူးထီၣ်လံ. အဂ့ၢ်ဒ်အံၤ, ပှၤတဂၤန့ၣ်မ့ၢ်ပှၤလၢဝံယၡါယၤကတိၤတၢ်လၢအဂ့ၢ်ဒီးစံးဝဲဒၣ်, တၢ်ကလုၢ်သီၣ်ထီၣ်လၢပှၤမုၣ်ကနၢ, ကတဲာ်ကတီၤက့ၤယွၤအကျဲန့ၣ်တက့ၢ်. မၤလိာ်အကျဲမုၢ်တဖၣ်န့ၣ်တက့ၢ်. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပဝဲသ့ၣ်တဖၣ်ဒ်ဝံလၢခံကတၢၢ်တဂၤ လၢဘၣ်တၢ်တဲဆိဃာ် လၢအဝဲဒၣ်တဲဒၣ် ယဟဲကတဲာ်ကတီၤဝဲဒၣ် ကစၢ်ယွၤအကျဲ လၢယ့ၣ်ၡူးအတၢ်ဟဲလီၤလၢဟီၣ်ခိၣ်ချၢန့ၣ် အဝဲဒၣ်အိၣ်ဒီးတၢ်ဂ့ၢ်ခံခါလီၤ. ခံခါလီၤ. တၢ်တခါန့ၣ်မ့ၢ်ဒၣ်တၢ်မနုၤလဲၣ်, ပီၢ်ယၢ်လီၤက့ၤပသး, ပီၢ်ယၢ်လီၤက့ၤပသး, ဒီးယဆိကမိၣ်မ့ၢ်စဲဃဲၤကွၢ် ပမ့ၢ်ကွၢ်ဝဲဒၣ် ဖဲမးသဲ 3 အဆၢဖိ 3 န့ၣ်တဲဒၣ်ဒ်လဲၣ်, ပီၢ်ယၢ်လီၤက့ၤသုသး. ကစၢ်ခရံာ်ဟဲဝဲဒၣ်လၢဟီၣ်ခိၣ်ချၢ ဟဲဟံးန့ၢ်ဝဲဒၣ်ပှၤကညီအက့ၢ်အဂီၤဒီး ကဟဲအုၣ်က့ၤခီၣ်က့ၤပှၤကညီလီၤ. ဘၣ်ဆၣ်ပထံၣ်ဘၣ်လၢပှၤကညီသ့ၣ်တဖၣ်အသးပူၤန့ၣ် အဝဲဒၣ်တူၢ်လိာ်ဝဲဒၣ် ယ့ၣ်ၡူး လၢအမ့ၢ်ဝဲဒၣ်မ့ၣ်ၡံယၤအံၤ တန့ၢ်ဘၣ်. အဃိန့ၣ် ယိၤဟၣ်အဆၢဒိၣ် 1 အဆၢဖိ 11, 12 တဲဝဲဒၣ်ဒ်လဲၣ်, ဟဲဆူအတၢ်ဒၣ်ဝဲအအိၣ်လီၤ. ဘၣ်ဆၣ် အပှၤတတူၢ်လိာ်အီၤဘၣ်. ယ့ၣ်ၡူးဟဲဒီးဟဲဟံးန့ၢ်ပှၤကညီက့ၢ်ဂီၤဒီး ဟဲကတူၢ်တၢ်ခဲလၢာ်လၢပဂီၢ်လၢကမၤထူၣ်ဖျဲးပှၤလံ ဘၣ်ဆၣ် တနံၤညါအံၤ ပဝဲလၢအမ့ၢ်ဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် ပမ့ၢ်တဒိးပၢဒိးဆှၢဒီးအၢၣ်လီၤတူၢ်လိာ်အီၤတနံၤညါအံၤ ယ့ၣ်ၡူးအတၢ်အုၣ်က့ၤခီၣ်က့ၤလၢအစိာ်ထီၣ်ဝဲဒၣ် လၢပတၢ်ဒဲးဘးလၢသ့ၣ်ဖျၢၣ်ထူၣ်စုညါဒိၣ်ကျါ မ့ၢ်နတမ့ၢ်ပှၤလၢအဒိးအါဒိးပၢဒိးဆှၢအသးန့ၣ် တနံၤညါအံၤနတပာ်ဘၣ်. ပကကွၢ်လၢလံာ်စီဆှံပူၤ တၢ်ဘၣ်ထွဲလိာ်သး, ဒီးတၢ်လၢယမၤန့ၢ်တၢ်မၤလိဒိၣ်ဒိၣ်မုၢ်မုၢ်, ဖဲယကွၢ်ဝဲဒၣ် ယွၤအကလုၢ်ကထါတတီၤအံၤန့ၣ် ယဆိကမိၣ် တၢ်ဂ့ၢ်လၢကြၢးဟ့ၣ်ဂံၢ်ဟ့ၣ်ဘါလိာ်ပသးတဂီၤညါအံၤမ့ၢ်တၢ်ဂ့ၢ်လီၤ. ပမ့ၢ်ကွၢ်ဖဲလံာ် 1 မိၤၡ့အဆၢဖးဒိၣ် 4 န့ၣ် အဆၢဖိပကထံၣ်ဘၣ်ဒၣ်ဖဲ 7 န့ၣ်, ပှၤဒီပုၢ်ဝဲၢ်ခံဂၤ အဆိကတၢၢ်လၢဘူၣ်တၢ်ဘါတၢ် လၢယွၤအမဲာ်ညါအံၤန့ၣ်, ပကထံၣ်ဘၣ်ဝဲဒၣ်ကစၢ်ယွၤတဲဝဲဒၣ်, နမၤမ့ၢ်ဂ့ၤဒီး, တဲဝဲဒၣ်စီၤကၤယံး, နမၤမ့ၢ်ဂ့ၤဒီး တၢ်ပာ်ထီၣ်ထီနၤတအိၣ်ဘၣ်. အဃိတနံၤညါအံၤပဝဲသ့ၣ်တဖၣ် ယ့ၣ်ၡူးဒုးမ့ၢ်တၢ်ဂ့ၤ တၢ်လၢတၢ်ပှဲၤတဂၤ ဘၣ်ဆၣ်နဲနမၤဂ့ၤကတၢၢ်လံဧါန့ၣ် အရေးကြီးနၤဧိၤ, အရ့ဒိၣ်, နမၤမ့ၢ်ဂ့ၤဒီးတၢ်ပာ်ထီၣ်ထီနၤတအိၣ်ဘၣ်ဧါ. နမၤမ့ၢ်တဂ့ၤဒီး တၢ်ဒဲးဘးကိၢ်လီၤလၢတြဲၤအဃၢလီၤ. တနံၤညါအံၤ လံာ်စီဆှံတတီၤအံၤ ဒုးနၢ်ပၢၢ်က့ၤပှၤ တၢ်ဒဲးဘးကိၢ်လီၤလၢတြဲၤအဃၢလီၤ. အခီပညီန့ၣ် တနံၤညါအံၤ ကစၢ်ခရံာ်ဟဲ ဒီးတၢ်ကစီၣ်တခါအံၤမူခိၣ်ကလူးတဲ, ဘၣ်ဆၣ်ပှၤအိၣ်ဝဲဒၣ်တနီၤ လၢအတူၢ်လိာ်ဝဲဒၣ် ယ့ၣ်ၡူးဒ်မ့ၢ်ဒၣ်ဝံလီၤ. အိ နတၢ်န့ၣ်အိၣ်ဒၣ်လဲၤသမါအဖိခွါလီၤန့ၣ် တၢ်မံသးမ့ၢ်အီၤလဲၣ်. ပှၤတနီၤအပူၤန့ၣ်ဘၣ်မနုၤလဲၣ်, အဝဲသ့ၣ်က change, အဝဲသ့ၣ်တဖၣ်ကဆီတလဲဝဲဒၣ် လၢအမ့ၢ်ဒၣ်ယွၤအံၤန့ၣ် ကီမး. အဃိစီၤကၤယံးန့ၣ် ပထံၣ်ဘၣ်ကစၢ်ယွၤတဲအီၤ, စိၤဆၢကတီၢ်ဖဲန့ၣ်န့ၣ် တၢ်သွံၣ်မ့ၢ်တဂၢ်လီၤအသးန့ၣ် တၢ်ဒဲးဘးတပျၢ်ဘၣ်, နလဲၤမၤသ့ၣ်သၣ်တန့ၢ်ဘၣ်. အဃိန့ၣ် မၤဂ့ၤက့ၤ, ပီၢ်ယၢ်လီၤက့ၤနသး, ဒီးတရံးက့ၤလၢအဘၣ်န့ၣ် ယတဲနၤ အအံၤ မၤဂ့ၤက့ၤအီၤ, မၤဘၣ်လီၤက့ၤအီၤ, အအံၤ နတၢ်ပာ်ထီၣ်ထီနသးလၢအတလိၤတခါအံၤ တနံၤညါအံၤန့ၣ် ပီၢ်ယၢ်လီၤက့ၤနသး မ့တမ့ၢ်ဒ်မ့ၢ်လီၤပျံၤဒိၣ်မး, ဖဲန့ၣ်ပထံၣ်ဘၣ်တၢ်ဒဲးဘး, ပကထံၣ်ဘၣ်တဲမလဲၣ်, တၢ်လ့ပစီလၢကဟဲနုာ်လၢနပူၤန့ၣ် အိၣ်ဒၣ်ဘူးဘူးဖိလၢတြဲၤအခီၣ်ထံးလီၤ. အဃိန့ၣ်တယံာ်ပာ်ပှၤဆိကမိၣ်က့ၤ, တၢ်လ့ပစီ, တၢ်ဒဲးဘး, အိၣ်ဒၣ်လၢပကပာ်ဘူးဘူးတံၢ်တံၢ်လီၤ. ခရံာ်ဟဲဒုးထူၣ်ဖျဲးနၤမ့ၢ်လံ. ဘၣ်ဆၣ်တနံၤအံၤ မ့တမ့ၢ်လၢနပီၢ်ယၢ်လီၤက့ၤနသး ဒိးပၢဒိးဆှၢနသးလၢကစၢ်ခရံာ်န့ၣ် ဘူးဘူးဖိလီၤ. တၢ်ဒဲးဘးလၢအကိၢ်လီၤအသးလၢတြဲၤခီၣ်ထံးအဃိ ဖိသဒါ အဝဲဒၣ်ဘၣ်မနုၤအဃိ အပၢ်တဲဒၣ် ယဖိခွါလၢအသံတဂၤ မူထီၣ်က့ၤလဲၣ်. တနံၤအံၤပဝဲသ့ၣ်တဖၣ်စ့ၢ်ကီး လၢတၢ်ဒဲးဘးအဃိပသံလီၤ. ဘၣ်ဆၣ်တနံၤအံၤပမူထီၣ်က့ၤသ့ဒၣ်ထဲကစၢ်ခရံာ် recommend ဝဲဒၣ်န့ၣ်တၢ်မနုၤလဲၣ်, အဝဲပီၢ်ယၢ်လီၤက့ၤအသးဒီးဟဲက့ၤလံ. အဃိန့ၣ် ဖိသဒါဟဲက့ၤတၢ်ကတိၤလၢအတဲဝဲဒၣ် အပၢ်ဧၢ, မုၢ်ကလံာ်ကလၤတံ ပထံၣ်ဘၣ် 4 အဝဲဒၣ်ဟဲဒီးဒုးလၢပှဲၤပှၤလၢပကကိးက့ၤအီၤလၢအဘၣ်ပၢ်, အဝဲကိးအပၢ်သ့ဒံး, မ့မ့ၢ်ပှၤဒ်လဲၣ်ကိးဝဲအပၢ်သ့အဃိ ပဝဲစ့ၢ်ကီးပကိးသ့, ဘၣ်ဆၣ်အဝဲကိးဝဲပၢ်အံၤလၢတၢ်မနုၤလဲၣ်, တဘၣ်ပာ်လၢယၤဒ်သိး နခ့နပှၤသ့ၣ်တဖၣ်အံၤ, ပာ်ယၤဒ်, တဘၣ်ပာ်ဒ်နဖိခွါလၢၤတဂ့ၤ, ပာ်ယၤဒ်ကုၢ်, စီၤပၤတဂၤအံၤလၢခံ, ကမၤကမၣ်တၢ်မ့ၢ်ဂ့ၤ, အဝဲဒၣ်ကသးဒိၣ်တၢ်မ့ၢ်ဂ့ၤ, အဝဲဒၣ်အသးပူၤန့ၣ်တအိၣ်လၢ သ့ၣ်ညါဝဲဒၣ်လၢာ်လံ, အဝဲဒၣ်ဟဲက့ၤလၢတၢ်ဆီၣ်လီၤသးအပၢ်ဧၢ, ယကဘၣ်မၤမုာ်က့ၤနသး လၢယမၤကမၣ်က့ၤနၤ, ဒီးအခဲအံၤယကဘၣ်မၤက့ၤနတၢ်မၤဒ်လဲၣ်န့ၣ် ယဟဲက့ၤဒ်ပှၤလၢအဆီၣ်လီၤအသးလၢကစၢ်အမဲာ်ညါလီၤ. အဃိတနံၤအံၤပဝဲသ့ၣ်တဖၣ်ဘျီဘျီပတဲ, ပအဲၣ်ဒိးမၤဒ်အံၤ, ပအဲၣ်ဒိးမၤဒ်အံၤ, အဃိန့ၣ် ယဖးဘၣ်တၢ်ဂ့ၢ်တခါအခိၣ်တီ ယသ့သဘောကျ, အဃိမနၤက့ ယနံၤလၢဖးဖီမုၢ်တကွၢ်မုၢ်တဂၤလီၤ, အခိၣ်တီန့ၣ် စိတ်လျှော့, ယသ့သဘောကျ, ပှၤတဂၤအံၤန့ၣ် ပှၤတဂၤပှၤလီၤ, အမံၤဒီးမးန့ၣ် McIntyre, McIntyre, အဝဲန့ၣ် အဖံလိၣ်လၢ်အီၤ, အဖံလိၣ်လၢ်အီၤဘျီန့ၣ် အဲၣ်ဒိးအီၣ်လၢမုၢ်ဆါခီဒီး အဖံဒိးအီၣ်, အဲၣ်ဒိးအီၣ်လၢမုၢ်ဆါခီဒီး မုၢ်ဆါခီမနၤခီအဖံဒိးအီၣ်, ဒီးနအီၣ်လီၤထဲပာ်မူဒီးတၢ်နုၢ်ထံဘျီန့ၣ်, အဝဲအနီၢ်န့ၣ်အိၣ်ဝဲဒၣ် ငါးပေဆယ်လက်မ, ငါးပေဆယ်လက်မ ဆိုထဲသိးယၤ, ငါးပေဆယ်လက်မ, ဒီးပှၤတဂၤအံၤန့ၣ် အနီၢ်ထီ ငါးပေဆယ်လက်မ ဘၣ်ဆၣ် အယီၢ်ဒ့ဒီးအဟၢဖၢန့ၣ် ထီဝဲဒၣ်ဃုပေ, ဆိကမိၣ်ကွၢ်, ဂီၤတဂၤကဒိၣ်ထဲလဲၣ်န့ၣ် ဆိကမိၣ်ကွၢ်, အပၢ်န့ၣ်, အပၢ်န့ၣ် ပထံၣ်ဘၣ်ဝဲဒၣ် အဝဲဒၣ်အိၣ်ဝဲဒၣ် အဝ့ၢ်န့ၣ်အိၣ်ဝဲဒၣ် 592, နဆိကမိၣ်ကွၢ်စၢ် အဝၤဝ့ၢ်တခါအိၣ် 592 ပၢ်န့ၣ်, ယအဲၣ်ဒိးမၤယိာ်လီၤ 200 စိစိဖိဧါ, ထဲန့ၣ်လီၤ တဘျီဘျီဒီးတဘိးပှဲၤသး, 200 ဘျဲၣ်ဘျဲၣ်ဖိလီၤ. အဝဲကအိၣ်သ့လၢ 592 ဘျီၣ် 600, မ့ၢ်ကၤဝဲဒၣ်အီခံန့ၣ် ဘၣ်ကၤဝဲဒၣ် XXL, ပဝဲစိၤပကၤလီၤ 2XL လီၤ, အဝဲ XXL ဘျီဒီး တၢ်ကီတၢ်ခဲဒိၣ်မး, ကက့ၤနုာ်လၢအဟံၣ်ပူၤဒီးနုာ်တသ့ မ့ၢ်တၢ်လဲၤဟးတၢ်လီၢ်ခံဒီးကီ, အဝဲဝါသနာပာ်ဘီလိပွဲ, တၢ်လဲၤကွၢ်ဘီလိပွဲ ဂ့ၤပာ်ဒီးနုာ်ဝဲတသရီၣ်, ဘျီပှၤတဲအီၤ, နဆၢကတီၢ်ဘၣ်လံ, နဘၣ်ဝ့ၢ်ဆှီလီၤ, မ့မ့ၢ်က့ၤနအိၣ်လီၤလၢကတဲာ်ခိၣ်နံၤန့ၣ် နအီၣ်ပသ့တၢ်အါတကတဲာ်ဖီခိၣ်န့ၣ် တၢ်အီၣ်တၢ်ပှဲၤကတံၢ်, ဟးသးတက့ၢ် နကွၢ်ဖီဒိၣ်ကံ နစ့စါကွၢ်မီၤတုၤ နဟဲဖဲအိၣ်ပသ့ဃုပ့ၤဘျီတၢ်, နဆ့ၣ်နီၤဘါသ့ဧါ, နဘၣ်လီၤတၢ်တၢ်ယၢၤ, ဆို ဖဲန့ၣ်န့ၣ် အဝဲဒၣ်န့ၣ် ပှၤမၢအီၤ လဲၤဆှီနဝ့ၢ် လဲၤအီၤလီၤ, ပှၤမၢအဃိလဲၤ, ကလဲၤလီၤဒ်လီၤဆိ, အိၣ်အဘျီတဆံညါလဲၤဆှီအဝ့ၢ်, နာ်က့လီၤ, အဖဲမ့ၢ်သးဝံၣ်သးဒိၣ်တၢ်, အဖဲမ့ၢ်သးဝံၣ်သးဖျိးတၢ်ဘျီန့ၣ်, တန့ၢ်, လၢခံန့ၣ်, အအံၤ, အသးအိၣ် 33 နံၣ်ဘျီသ့ၣ်ညါဝဲဒၣ်, ယမ့ၢ်မၤဒ်န့ၣ် ယဆံၣ်ကပ့ၤသံလီၤ, အဃိတဖျၢၣ်ဘၣ်, ယကဘၣ်လဲၤဆှီယဝ့ၢ်လီၤ, ပှၤမၢအခါဒ်အဝဲဒၣ်, လဲၤအိၣ်လီၤအသီ 10 လီၤ. အဝဲမ့ၢ်လီၤအပၢ် 10 တဲဘၣ်အံၤက့ၤ လီၤအပၢ် 10 လံ. ဘၣ်ဆၣ်တုၤလၢအဝဲအဲၣ်ဒိးက့ၤဝဲဒၣ်လၢ ကဘၣ်ဆှီက့ၤယဝ့ၢ်လီၤ. မ့တမ့ၢ်ယဟးတသ့လၢၤဘၣ်, ယလဲၤနုာ်တကးပၢ်ဒီးတသရီလၢၤဘၣ်, ဟးဆံးဆါအံၣ်ဆါတသ့လၢၤဘၣ်, တၢ်ကီဒိၣ်မးလီၤ. ဖဲန့ၣ်အဝဲဒၣ်စးထီၣ်ဖဲန့ၣ်န့ၣ် ဃ့ဝဲဒၣ်တၢ်ပျဲလၢဟံၣ်, ပျဲယလဲၤအိၣ်လၢ ပှၤလၢအကထြ့ယၤအအိၣ်တက့ၢ်. ပှၤလဲၤဆှၢ လဲၤတုၤ ပှၤထြ့အီၤ မ့ၢ်အဲၣ်ဒိးအီၣ်တၢ် နတဘၣ်အီၣ်ဘၣ်. ကွၢ်ထီၣ်ဝဲ နဝ့ၢ်ထံန့ၣ် ဒိၣ်ယီၤတဘီတသဲးသး, အသးဒိၣ် ဖဲန့ၣ်အဝဲဒၣ်တၢ်ကတိၤလၢသု စ့ၡီ စ့ၡီ, အဃိန့ၣ်တနံၤအံၤပဝဲသ့ၣ်တဖၣ်စ့ၢ်ကီး တဘျီဘျီကစၢ်ခရံာ်ဟဲလံ, ကဟဲနုာ်လၢအပူၤလီၤ တၢ်အၢအီၤအိၣ်ပူၤ, တနံၤအံၤယအဲၣ်ဒိးတဲပဝဲသ့ၣ်ဘၣ်ကီ စ့ၡီ စ့ၡီ, နစံးတၢ်မံတကၢ်နၤ စ့ၡီ စ့ၡီ, အဂ့ၢ်ဒ်လဲၣ် ပဝဲသ့ၣ်တဖၣ်တဘျီပမၤနၢၤကံ, တဘျီဘျီတၢ်မနုၤလဲၣ် ပဝဲသ့ၣ်တဖၣ်ပတိာ်ပာ်တၢ်ဖးထီကံ, ပတၢ်တိာ်ဝံၤတပှဲၤ, ယတဲတနံၤအံၤ စ့ၡီ, ထိၣ်ကဆှၣ်လီၤကီနသး, ထိၣ်ကဆှၣ်လီၤကီနသး, အဃိပှၤသးမံဒိၣ်ပျဲၢ်ဖူလဲၣ် စ့ၡီ, တငဲၤက့ စ့ၡီ, အခဲတနံၤအံၤဖုပျဲၢ်လီၤသုသးဟီ စ့ၡီ, ဖဲန့ၣ်န့ၣ် ပှၤတဲဂဲၤဆၢထၢၣ်ဟး, တၢ်ကီကတၢၢ်လၢအဂီၢ်န့ၣ်ဟး, ဘၣ်ဟးဝဲဒၣ် ပှၤတဲဃ့ၢ်, ပှၤယူၢ်အီၤလၢတၢ်မဲာ်ညါ ပှၤယူၢ်အီၤဒီး စဲးန့ၣ် ဘၣ်ဃ့ၢ်, ဃ့ၢ်ကန့ၢ်ဧါ, ပတမၤဃ့ၢ်န့ၣ် ခံခါသၢခါတၢ်ဘှံးသး, တၢ်အၢထီၣ်မၤတကဲလၢအကစၢ်သး စ့ၡီ, နဲၣ်ဒီးဃဲၤလီၤဘၣ် စ့ၡီ, စ့ၡီ, ဖဲန့ၣ်န့ၣ် အဝဲဒၣ်ဘၣ်မၤဝဲဒၣ်ဒ်န့ၣ် ဘၣ်ညိကွံာ်ဝဲဒၣ် အတၢ်အဲၣ်ဒိးအီၣ်တၢ် အတၢ်မ့ၢ်တၢ်ခဲလၢာ် 18 လါ, လဲၤအိၣ်ဝဲဒၣ်လၢပှၤထြ့ၣ်န့ၣ် ဖီလာ် 18 လါ, အဃိယဆိကမိၣ်ပဝဲသ့ၣ်တဖၣ် တနံၤညါအံၤပမ့ၢ်ကၠီကန့ၢ်ဒီး, တနံၤညါအံၤတၢ်သူၣ်ဟ့သးကါ တၢ်သူၣ်ဒိၣ်သးဖျိးလၢတနံၤညါဟံးန့ၢ်အလီၢ်ပှဲၤပှဲၤဖဲန့ၣ်အဃိသတး တဲလၢပသးန့ၣ်အိၣ်ဒၣ်တၢ်လီၢ်ခံခါလီၤ ခံဆ့ၣ်နီၤခံဖျၢၣ်တၢတခါန့ၣ်မ့ၢ်ဒၣ် ခရံာ်အလီၢ်ဆ့ၣ်နီၤ ခံခါတခါနလီၢ်ဆ့ၣ်နီၤလီၤ. အဃိန့ၣ်မ့ၢ်မၢခရံာ်ဆ့ၣ်နီၤလၢနလီၢ်ဆ့ၣ်နီၤဒီး နမ့ၢ်ပှၤလၢ အပျၢ်ထီၣ်သးလၢထူၣ်စုညါအလိၤ လၢခရံာ်ဟဲလၢနဂီၢ်န့ၣ်လီၤ. ဘၣ်ဆၣ်နမ့ၢ်ပျၢ်ထီၣ်ခရံာ်လၢထူၣ်စုညါ နကဆ့ၣ်နီၤဒံးဒၣ်လၢတၢ်မနုၤလဲၣ်, နလီၢ်ဆ့ၣ်နီၤလီၤ. အဃိန့ၣ် ဖဲန့ၣ်န့ၣ် အဝဲဒၣ် 18 လါစီၤတနံၣ်တခီဘျဲၣ်ညါ, တနံၣ်တခီ အဝဲဒၣ်လဲၤအိၣ်ဝဲဒၣ်ဒ်န့ၣ်ဘျီန့ၣ် ကွၢ်လီၤက့ၤသးဖဲအဝဲဒၣ်ဃဲၤလီၤတစဲးဖိ, တစဲးဖိလီၤ ကွၢ်လီၤသးသဘီၡၢ်, ဖဲန့ၣ်ဘျီန့ၣ် ဒ်ပှၤမၤအသိးမၤဝဲသ့, ဒ်ပှၤလဲၤအသိးလဲၤဝဲသ့တကးဒံးဘၣ်, အဝဲဒၣ် တုၤဃဲၤလီၤဘျီန့ၣ် အဝဲဒၣ်အတၢ်အဲၣ်တီအိၣ်, အဝဲဒၣ် ပထမအဝဲတစ့ၣ်ဝံၤစါတၢ်အဲၣ်တီ, တၢ်ထဲနဒိၣ်စ့ၣ်ဝံၤစါလီၤတၢ်အီၣ်, ဘၣ်ဆၣ်ဖဲန့ၣ်န့ၣ် အဝဲဒၣ်အိၣ်ဒီးတၢ်အဲၣ်တီ ကကနန, ဒီးဖဲလဲၤအိၣ် 18 လါန့ၣ် တဲဒၣ်အဝ့ၢ်န့ၣ်လီၤဝဲဒၣ် 389 ပီၣ်, 389 ပီၣ်စရီ ကအိၣ်ဒံးဒၣ် 210 ထံၣ်န့ၣ်လီၤ. စီၤဖဲန့ၣ်ဘျီန့ၣ် အဝဲဒၣ်ကဲထီၣ်ဒ်သိး, ဖဲန့ၣ်န့ၣ် အဝဲဂံၢ်ဘါတၢ်ပာ်ဖျါအီၤလၢမ့ၢ်ဒၣ် Slimmer of the Year, အဂ့ၢ်ဟဲက့ၤဖျါထီၣ်လၢ Time Magazine, အဂ့ၢ်ဖျါထီၣ်လၢ magazine သ့ၣ်တဖၣ်အမဲာ်ညါ, ပှၤတဂၤလၢ မ့ၢ်ပှၤတဂၤလၢ အကဲထီၣ်ဝဲဒၣ် symbol လၢနံၣ်တနံၣ်အံၤ ပှၤလၢအမ့ၢ်ပှၤတဂၤလၢ အကဲထီၣ်ဝဲဒၣ် symbol အခီပညီန့ၣ် မ့ၢ်ပှၤတဂၤလၢကဲထီၣ်ဝဲဒၣ် ပှၤလၢက့ၢ်ဂီၤဂ့ၤ, ဒီးတကးဒံးဘၣ် ပှၤဟ့ၣ်လၤဟ့ၣ်ကပီၤ dollar 1380 လၢအဝဲဒၣ်ကျဲးစၢးတၢ်အဃိ, ဒီးတကးဒံးဘၣ် မ့ၢ်ပှၤတဂၤလၢ ပှၤကွဲးဝဲဒၣ်တၢ်ဂ့ၢ်အဖီခိၣ်န့ၣ်တဲဒၣ် ပှၤသးသီလၢနီၢ်ခိအသီ, ယသ့ဘၣ်သူၣ်ဘၣ်သးတၢ်ဂ့ၢ်ခိၣ်တီတဂၤအံၤ ပှၤသးသီ, ဒီးအဝဲဒၣ်ဘၣ်တဲဒၣ်သး စ့ၡီ, စ့ၡီတဆံးလၢတနံၣ်ဃီလါတီတဝဲန့ၣ်ဘၣ်မလဲၣ်, ပှၤသးသီလၢ ပှၤသးသီလၢ နီၢ်ခိအသီ, အဃိန့ၣ် ပဝဲသ့ၣ်တဖၣ်အံၤစ့ၢ်ကီးန့ၣ် တနံၤညါအံၤကစၢ်ခရံာ်ဟဲ, စီၤယိၤဟၣ်သးပှၢ်န့ၣ် အဝဲဒၣ်တဲဝဲဒၣ်ပှၤဂီၢ်မုၢ်သ့ၣ်တဖၣ်ခဲလၢာ် ခရံာ်ဟဲဝဲဒၣ်, တနံၤညါအံၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ဟဲဒုးဟံးတၢ်ခဲလၢာ်လၢပဝဲသ့ၣ်တဖၣ်, ပမၤလီၤဘၣ်ဆၣ် နမ့ၢ်တပာ်ထီၣ်, နမ့ၢ်တမ့ၢ်ပှၤလၢအဆီၣ်လီၤအသး, ဒီးနမ့ၢ်တမ့ၢ်ပှၤလၢအဒိးပၢဒိးဆှၢသးလၢခရံာ်, မ့ၢ်တအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်ဒ်ဖိသဒါ တနံၤညါအံၤ နပူၤခရံာ်ဟဲလီၤတသ့ဘၣ်. အဃိန့ၣ် တနံၤညါအံၤ ပမၤလိန့ၢ်တၢ်လၢမ့ၢ် Maggie Tire, စ့ၡီ, စ့ၡီ, တနံၤညါအံၤအဂီၢ် နတၢ်တိာ် မ့ၢ်တိာ်ပာ်မ့ၢ်တလၢ စ့ၡီ အဂ့ၢ်ဒ်လဲၣ်. တနံၤညါအံၤ ဝံလၢခံကတၢၢ်တဂၤ လၢအမ့ၢ်ဒၣ်ဝံယိၤဟၣ် လၢပှၤကိးစီၤယိၤဟၣ်သးပှၢ်အံၤန့ၣ် အဝဲဒၣ်ဟဲကတဲာ်ကတီၤဆူဝဲဒၣ် ကျဲလၢခရံာ်ဟဲ, ဒီးတၢ်လၢအဝဲဒၣ်တဲဝဲဒၣ်န့ၣ် မ့ၢ်ဝဲဒၣ် ပီၢ်ယၢ်လီၤက့ၤသုသး. အဃိတနံၤညါအံၤ နံၣ်အသီဘူးထီၣ်လံ, ကညီကနံၣ်ထီၣ်သီကဒီးလီၤ. နံၣ်အသီတနံၤအံၤပယီၤလီၤလံ. တၢ်ဆိၣ်ဂ့ၤအသီ, တနီၤဒီးအီၣ်ဝံၤအဒဲတဘၣ်, ပကအီၣ်လီၤ. ဘၣ်ဆၣ်တနံၤညါအံၤ နံၣ်အသီလၢသးအသီ, တနံၤညါအံၤ နကမၤန့ၢ်အဂီၢ်န့ၣ် ဆီၣ်လီၤနသး, ဆီၣ်လီၤနသး ဒ်ဖိသဒါ လၢတၢ်ဟဲက့ၤလၢကစၢ်ယွၤအမဲာ်ညါန့ၣ်တက့ၢ်. တၢ်ဂ့ၢ်ခံခါတခါ လၢအဝဲတဲဝဲဒၣ်ဒ်တၢ်မနုၤလဲၣ်, ကတဲာ်ကတီၤဆိနသး, ဖဲပကထံၣ်ဘၣ်ဝဲဒၣ် လၢလံာ်ယိၤဟၣ် မးသဲအဆၢဒိၣ် 1 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်, ပကထံၣ်ဘၣ်ဝဲဒၣ်ဖဲန့ၣ် ဖဲလံာ်စီဆှံတတီၤအံၤတဲဝဲဒၣ် ကတဲာ်ကတီၤဆိယွၤအကျဲ. တနံၤညါအံၤတၢ်လၢယအဲၣ်ဒိးဆိကမိၣ်က့ၤ ပကစၢ်ခရံာ် အဂ့ၢ်လၢပထံၣ်လၢလံာ်စီဆှံပူၤန့ၣ် ကစၢ်ခရံာ်တဲပှၤဒ်လဲၣ်, မုၢ်တနံၤလၢယကဟဲက့ၤ အဆၢကတီၢ်ဘူးထီၣ်န့ၣ် တၢ်ကမၤအသးပှၤအါဂၤကဟဲလၢယမံၤလီၤ. အခဲပနၢ်ဟူ ပှၤတနီၤနီၤစံးလီၤသးလၢခရံာ်, လၢ Brazil, လၢတရူးကီၢ်, လၢ Africa, စံးလီၤသးလၢခရံာ် ဝံအဘျၣ်သရၣ်ဘျၣ်သ့ၣ်တဖၣ်ကပၢၤလီၤ. အဃိန့ၣ် ပတဲဝံအဘျၣ်သရၣ်ဘျၣ်ယဲနာ်က့လီၤ, ပှၤကညီဆိကမိၣ်ယၤလၢ ပှၤပာ်ယၤ ဒီးပှၤထိပူယဂ့ၢ်လၢ highlight တဘျီ, ယဝဲဖျါလၢစခရံာ်ဖီခိၣ် ပှၤအံၤစ့ၢ်န့ၣ် ဝံအဘျၣ်လီၤ. ယဲနာ်က့လီၤ ယစံးဒ်မ့ၢ်မ့ၢ်န့ၣ် တၢ်ပတမ့ၢ်ဘၣ်ပှၤလၢအပှဲၤန့ၣ်နီၤ, ဘၣ်ဆၣ် ပကဘၣ်ပာ်တဲတၢ် ပကဘၣ်တဲ, ပမ့ၢ်တဘျၢတပှဲၤ ပကဘၣ်တဲယွၤအကလုၢ်ကထါလၢလၢပှဲၤပှဲၤ, ဆိဒီးတၢ်မနုၤလဲၣ်, ပထံၣ်ဘၣ်လၢ သုကနၢ်ဟူတၢ်ဒုးသုဒုးသံ တၢ်သၣ်ဝံၤလီၤဒိကအိၣ်ထီၣ်, ပှၤတဂၤတဂၤအတၢ်အဲၣ်ကစှၤလီၤ. ဒီးအဒိၣ်ကတၢၢ်ဒ်န့ၣ် ကစၢ်ခရံာ်တဲဝဲဒၣ်, တချုးလၢယဟဲက့ၤန့ၣ် တၢ်ကမၤသးဒ် စီၤနိအၤအစိၤဆၢကတီၢ်, ပှၤကဒိးတ့ဒိးဖျီသး, ပှၤကပှ့ၤဝဲဒၣ်ဟီၣ်ခိၣ်, အခဲဒ်ဟီၣ်ခိၣ်ပှ့ၤထီၣ်ဝဲပှ့ၤတန့ၢ်ဒ်ရှဲမး, ဘျီတၢ်မနုၤလဲၣ်, ပှၤကအဲၣ်လီၤဒၣ်ထဲအသးလီၤ. ဆိဒီးအံၤပမ့ၢ်ကွၢ်ဒၣ်ကစၢ်ခရံာ်တဲဆိဝဲဒၣ်, ဒီးပမ့ၢ်ကွၢ်ဝဲဒၣ်တၢ်မၤအသးဒီးမုၢ်မဆါတနံၤခရံာ်တဲတၢ်မ့ၢ်ဧါ, ဒီးလံာ်တၢ်လီၣ်ဖျါန့ၣ် မ့ၢ်စဲဃဲး တၢ်ကတိၤလၢကစၢ်ခရံာ်တဲန့ၣ်လၢထီၣ်ပှဲၤထီၣ်ဧါ. ပမ့ၢ်ကွၢ်ဝဲဒၣ်ဖဲတၢ်လီၣ်ဖျါအဆၢဖးဒိၣ် 6 အဆၢဖိ 12 န့ၣ် တဲဝဲဒၣ်ဒ်လဲၣ်. ဒီးယထံၣ်တၢ်ဖဲအအိးထီၣ်တၢ်ဆၢပနီၣ်ဃာ်အပှဲၤထီၣ်ဃုဖျၢၣ်တဖျၢၣ်န့ၣ်, ဟီၣ်ခိၣ်ဟူးဝးဒိၣ်မး, ဒီးမုၢ်သုထီၣ်ဒ်ထၢၣ်တၢ်ကံးညာ်တၢ်ဆူၣ်အသိး, လါကဲထီၣ်ဒ်တၢ်သွံၣ်အသိး. ဆိဒီးခဲအံၤပထံၣ်ဘၣ်ဒၣ်တၢ်မနုၤလဲၣ်. ဟီၣ်ခိၣ်ဟူးဝးတၢ်လီၢ်ကိးတီၤဒဲးလီၤ. အပူၤကွံာ်စှၤသီဒၣ်လဲာ် Japan, ဟီၣ်ခိၣ်ဟူးပသ့ၣ် seven, ဒီးဟီၣ်ခိၣ်ဟူးကဒဲကဒဲလီၤ. အါထီၣ်ဝဲဒၣ်. အဂ့ၢ်ဒ်လဲၣ်, ဟီၣ်ခိၣ်အဖီလာ်လၢကစၢ်ကတဲာ်ကတီၤလၢာ်ဘၣ်ဘၣ်သ့ၣ်တဖၣ်န့ၣ်, ခီဖျိလၢ စီၤနိအၤအစိၤန့ၣ် တဲဝဲဒၣ် ဟီၣ်ခိၣ်ထံဟဲဖှီၣ်လိာ်သးလၢတၢ်ပျၢ် လၢာ်ဘၣ်ဘၣ်သ့ၣ်တဖၣ်န့ၣ် ဟးဂီၤန့ၣ်, အဃိခဲအံၤဟီၣ်ခိၣ်တဟူးန့ၣ် အိၣ်တ့ၢ်ဒၣ် Africa လီၤ. ကၢ်ကတၢၢ်လီၤ. ဟီၣ်ခိၣ်တဟူးအိၣ်တ့ၢ်ဒၣ်ဖဲန့ၣ်တခါ ဒီးတကးဒံးဘၣ် ပကွၢ်ဖဲ 12, လံာ်တၢ်လီၣ်ဖျါ 12, ဖဲအံၤပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်ဖဲ 16 အဆၢဖိ 12 န့ၣ်, ပကထံၣ်ဘၣ်ဒ်လဲၣ်. ဒီးဃုဂၤတဂၤန့ၣ် ဂၢ်လီၤအလီခီလၢထံကျိဖးဒိၣ် ဖရၤသးအဖီခိၣ်, ဒီးထံလီၤသံး အခဲအံၤလီၤကမၢကမၣ်ဒိၣ်မးနီၤ, ထံကျိဖရၤသး လီၤသံးနီၤ. အမ့ၢ်သုတူၢ်လိာ်အတတူၢ်လိာ်အတဲတဘၣ် ဘၣ်ဆၣ်တနံၤညါအံၤ တၢ်မၤသးလၢထံကျိဖရၤသးလၢလီၤသံးလံ. ဝံၤတဲတဲဟီၣ်ခိၣ်လၢဟူးအါထီၣ်လံ. အဂ့ၢ်ဒ်လဲၣ်, ပအိၣ်ဆၢကတီၢ်ခဲအံၤန့ၣ် ပမ့ၢ်ကွၢ်က့ၤဒ်တၢ်လီၣ်ဖျါ, ဒီးကစၢ်ခရံာ်တဲဆိၣ်ဂ့ၤမ့ၢ်ဒၣ် တၢ်ဆိၣ်ဂ့ၤအဆၢကတီၢ်လၢခံကတၢၢ်တချုးလၢ ဘေးဒဏ်ကြီးကာလ ဆၢကတီၢ်ဖိခဲအံၤန့ၣ် တၢ်ကပာ်အီၤလၢ တချုးလၢဆၢကတီၢ်လၢအမ့ၢ်ဒၣ် တၢ်ကီတၢ်ခဲဟဲအဆၢကတီၢ်န့ၣ် တၢ်ဆၢကတီၢ်ဖိဝဲဒၣ်တၢ်ကတီၢ်ဖိလၢအကတၢၢ်ဖိဖဲပကိးလၢ rapture ကိးဝဲဒၣ်တခါလၢမ့ၢ်တၢ်စူၢ်ထီၣ်န့ၣ်လီၤ. အဃိ မဟါက 2 သီ ယပၢၤလီၤကွၢ်ဝဲဒၣ် တၢ်ကစီၣ်ဒီး တၢ်လၢယထံၣ်အီၤတခါန့ၣ် တဲဝဲဒၣ် ခဲအံၤန့ၣ် ကစၢ်သ့ၣ်စၤယံး လၢပထံၣ်ဘၣ်ဝဲဒၣ် လၢလံာ်စီဆှံပူၤ ဝံလၢ စကၤရံယၤ, စကၤရံယၤအဆၢဖးဒိၣ် 14 ပူၤန့ၣ် တၢ်တခါအံၤပတပာ်သူၣ်ပာ်သးအိၣ်လၢလံာ်စီဆှံပူၤ မူမူနီၢ်နီၢ်, တဲဒၣ်ကစၢၢ်သ့ၣ်စၤယံး, အခဲအံၤန့ၣ် တၢ်ကစီၣ်အိၣ်ဒံးဒၣ်ခံသီသၢသီယဖး တဲဝဲဒၣ်ကစၢၢ်သ့ၣ်စၤယံးန့ၣ် အခဲအံၤန့ၣ် တဲာ်ဖးသးလၢအခၢၣ်သး, တဲာ်ဖးသးလၢအခၢၣ်သး, ပှၤလၢအတဖးကစၢ်ယွၤကလုၢ်ကထါ လီၤဆီဒၣ်တၢ်တပာ်သူၣ်ပာ်သးန့ၣ် ယဆိကမိၣ်အီၤ ကစၢၢ်တဲာ်ဖး ကမ့ၢ်ဟီၣ်ခိၣ်ဟူးသၢ ဘၣ်ဆၣ်ဖဲကွၢ်ဖဲ စကၤရံယၤအဆၢဖးဒိၣ် 14 ဆၢဖိ 4 တဲလဲၣ်, ဒီးတၢ်လၢမုၢ်တနံၤန့ၣ် အခီၣ်ကဆၢထၢၣ်လၢကစၢၢ်သ့ၣ်စၤယံးအလိၤ, လၢအအိၣ်လၢယရူၤၡလ့ၣ်အမဲာ်ညါလၢမုၢ်ထီၣ်တခီလီၤ. ဒီးကစၢၢ်သ့ၣ်စၤယံးကသ့ၣ်ဖးလၢအသးကံၢ်ပူၤ, ကွၢ်လံာ်စီဆှံတဲတၢ် ကစၢၢ်သ့ၣ်စၤယံးကသ့ၣ်ဖးလၢအသးကံၢ်ပူၤ, ဆူမုၢ်ထီၣ်, ဆူမုၢ်နုာ်, ကစၢၢ်ကဆူးဖးဒိၣ်ကကဲထီၣ်လီၤ. ဒီးကစၢၢ်တခီကသုးအသးဆူကလံၤစိး, တခီကသုးအသးဆူကလံၤထံးလီၤ. အခဲအံၤ တၢ်မၤသးလံ, ကစၢၢ်သ့ၣ်စၤယံး တဲာ်ဖးလံ, အိၣ်ဒံးဒၣ် ကစၢ်ယွၤကဟဲက့ၤယီၢ်လီၤလီၤ. မ့ၢ်ဟဲက့ၤယီၢ်လီၤဒီး ကစၢၢ်ကကဲထီၣ်တၢ်မနုၤလဲၣ်, ခံခီ, ခံခီ. အဃိန့ၣ် ပကြၢးပာ်သူၣ်ပာ်သးလံ. ယၡါယၤ 63 အဆၢဖိ 1 တုၤလၢ 3, ပီၣ်လဲၣ်, ပမ့ၢ်တဲ အ့ဒိၣ်ပင်လယ်, ပီၣ်လဲၣ်ဂီၤ, တုၤပီၣ်လဲၣ်ဂီၤ ဆီတလဲအသးဆူတၢ်သွံၣ်လံန့ၣ်, ယၡါယၤ 63 သ့ၣ်ညါတၢ်မၤအသးလၢအမ့ၢ်ဝဲဒၣ် တနံၤအံၤယွၤအတၢ်ကတိၤကလၢထီၣ်ပှဲၤထီၣ်လီၤ. အခဲပီၣ်လဲၣ်ဂီၤ အထံဂီၤဝဲဒၣ်တဘျီဘျီပထံၣ်ဘၣ်လၢတၢ်ဒိလီၤန့ၣ်လီၤ. ဒီးအဒိၣ်ကတၢၢ်တခါ ပှၤအံၣ်စရ့လးဖိသ့ၣ်တဖၣ် ဒီးပှၤပၤလံးစတၢၣ်ဖိသ့ၣ်တဖၣ် အဘၢၣ်စၢၤလၢပကိးဒၣ်လၢ တၢ်သူၣ်ထီၣ်လၢပကိးဒၣ် Muslim တၢ်သူၣ်ထီၣ်လၢပမ့ၢ်ဒိ ပှၤမ့ၢ်ဒိအံၣ်စရ့လးတၢ်သူၣ်ထီၣ်ခိၣ်ဘီဘီဖဲန့ၣ်, အန့ၣ်တဘျီခါစီၤၡလိၤမိၣ်တၢ်လုၢ်ဟံၣ် အိၣ်သူၣ်လီၤအသး ဒီးပမ့ၢ်ကွၢ်ဒၣ်ဖဲလံာ် 4 မိၤၡ့ အဆၢဖးဒိၣ် 19 အဆၢဖိ 2 န့ၣ်တဲဒၣ်လဲၣ်, ဒီးယွၤကတိၤတၢ်ဒီးစီၤမိၤၡ့ဒီးစီၤအၤဟရိၣ်ဒီးစံးဝဲဒၣ်, အအံၤမ့ၢ်တၢ်သိၣ်တၢ်သီအလုၢ်အလၢ်လၢယွၤမၤလိာ်တၢ်ဒီးစံးဝဲဒၣ်, စံးဘၣ်ပှၤအံၣ်စရ့လးဖိလၢအကဟဲစိာ်န့ၢ်နၤလၢဂီၤဖံးအမိၢ် အလၢအပှဲၤ, အခီပညီဂီၤဖံးအမိၢ် လၢအဆူၣ်တဝါနီတဘိဘၣ် တဒု, လၢတၢ်မနုၤလဲၣ်, လၢအမဲာ်တအိၣ်ဘၣ် လၢနီၢ်ယိာ်ဘိတအိၣ်ဘၣ်လၢအလိၤနီတဘျီဘၣ်တဒုန့ၣ်တက့ၢ်. အပူၤကွံာ်စှၤလါ ပနၢ်ဟူဝဲဒၣ် ပှၤအံၣ်စရ့လးဖိလ့ၤဝံသ့ၣ်တဖၣ်, အဝဲသ့ၣ်တဖၣ်လုၢ်ထီၣ်ဝဲဒၣ် ကျီၢ်အဂီၤတဒု, ဒီးဘိးဘၣ်သ့ၣ်ညါဝဲဒၣ် အဝဲသ့ၣ်လုၢ်ဝဲဝံၤစိာ်တၢ်မနုၤလဲၣ်, ခဲလၢအဝဲသ့ၣ်စုပူၤချါအိၣ်လံ, တုၤချါအိၣ်လံန့ၣ် အိၣ်တ့ၢ်ဒၣ်တၢ်ကတိၤတခါလီၤ. အဃိအိၣ်တ့ၢ်ဒၣ်ခိၣ်နၢ်တဂၤလၢကပၢၤထီၣ်, မၤဃူမၤဖိးဝဲဒၣ်ပှၤအံၣ်စရ့လး, ဒီးပှၤပျံၤတၢ်သးဖိမ့ၢ်န့ၣ်ဒီး အဝဲသ့ၣ်မံဘီထီၣ်ဘၣ်ဖုးဝဲဒၣ် တၢ်လုၢ်ဟံၣ်လၢစီၤၡလိၤမိၣ်အစိၤန့ၣ်, လံာ်စီဆှံတဲဒၣ်ဒ်လဲၣ်, တၢ်စိာ်ထီၣ်လၢပကိးဒၣ် rapture န့ၣ်ဝံၤလံ. အဃိန့ၣ် ယဘၣ်ယိၣ်လီၤထဲတၢ်သူၣ်ထီၣ်ဘျၢကဝံၤလီၤ. အဂ့ၢ်ဒ်လဲၣ် မ့ၢ်ပတကတဲာ်ကတီၤဃာ်ပသးတၢ်နီတမံၤဒ်န့ၣ်, ကစၢ်ခရံာ်တဲဝဲဒၣ်စီၤနိအၤအစိၤန့ၣ်, အနံၣ် 100, စီၤနိအၤစံၣ်တဲၤတဲလီၤတဲ ဟဲနုာ်ဘီ ဟဲနုာ် မတၤမၤတကနၣ်, ပှၤအါဂၤဆိကမိၣ်တၢ်လၢမနုၤလဲၣ်, ပှၤအါဂၤပာ်ထီၣ်ထီသးလၢတၢ်မနုၤလဲၣ်, တၢ်အံၣ်စရ့လးမၤတၢ်တစူၢ်နီတဘျီထံသးဒိၣ်ဒ်လဲၣ်. ဘၣ်ဆၣ်ကစၢ်အကလုၢ်ကထါ နနာ်, နတနာ် ယွၤအကလုၢ်ဒ်ကလၢပှဲၤလီၤ. နတနာ်နာ်က့ကလၢပှဲၤလီၤ. နမ့ၢ်နာ်နာ်က့လၢပှဲၤလီၤ. အဃိဒၣ်လၢကစၢ်အကလုၢ်ကထါန့ၣ် လၢပှဲၤတလၢပှဲၤဒ် ယကတဲတၢ်အဘူးကတၢၢ်အဒိလၢပလဲၤလၢမၤကလၢ မးမဲာ် ပလဲၤဒီး ပာ်ထီၣ်လံပသးဟးထီၣ် 4 နၣ်ရံၣ် တၢ်လၢပှၤကညီအစံးဒီးဆံးခါန့ၣ်လီၤတံၢ်, ဟးထီၣ် 4 နၣ်ရံၣ် ပှၤကိးယၤခါန့ၣ် 4 နၣ်ရံၣ် ယမ့ၢ်န့ၣ် အလါသဘောကျ ကားသမားဂၤဒ်ကနၣ်, ပှၤဂၤပာ်ကဲတၢ်ဆၢကတီၢ်နၤဧၢ, ဘၣ်ဆၣ်နလဲၤတုၤလၢ ပှၤကဟးထီၣ်အဟံၣ်မဲာ်ညါန့ၣ်, တဂၤန့ၣ်ဟဲတတုၤဒံး, တဂၤဟဲတတုၤဟးထီၣ်ဘၣ်လၢ 6 နၣ်ရံၣ်တခီအီၤ, တၢ်လၢပှၤကညီအ 4 နၣ်ရံၣ်န့ၣ် လၢ 6 နၣ်ရံၣ်တခီဟဲနီၤ, အဃိပသးဟဲက့ၤနာ်က့ဒ်လီၤ ဟးထီၣ် 4 နၣ်ရံၣ်, ဟးထီၣ်ဘၣ်လၢ 6 နၣ်ရံၣ်တခီ တၢ်တလီၤဆီ, အဃိမ့မ့ၢ်ဒ်န့ၣ် ယဆိကမိၣ်ပအိၣ်တ့ၢ်လံ တၢ်ကစၢ်ခရံာ်ကဟဲက့ၤတဲလဲၣ် ဒ်လီဝါဒ်သိးဘၣ်မလဲၣ်, တဖျါမဲာ်, မ့မ့ၢ်ဒ်န့ၣ် ပှၤပအိၣ်ဒံးခဲလၢာ်ခဲဆ့, အဃိန့ၣ် တနံၤညါအံၤန့ၣ် ဘၣ်ပာ်သးက့ၤ, အနံၣ် 100 လုံးလုံး ပှၤဆိကမိၣ်ဒၣ် ကဲထီၣ်တသ့ဘၣ်န့ၣ်, ကဲထီၣ်တသ့ဘၣ်န့ၣ်, ဒီးတုၤစီၤနိအၤကဘီဟးထီၣ် ပှၤလၢကဲထီၣ်တသ့တနုာ်လီၤဘၣ်နီတဂၤဘၣ်. အဃိတနံၤညါအံၤ နမ့ၢ်တနာ်, တနံၤညါအံၤ နအိၣ်ဒၣ်လၢကဘီချၢဒံးလီၤ. အဃိကစၢ်ခရံာ်န့ၣ် အဝဲသ့အဲၣ်ပှၤလီၤ, သ့သးစူၤပှၤလီၤ. ပမ့ၢ်ကွၢ်လၢကစၢ်ခရံာ်တဲတၢ်ဒိတခါတဲလဲၣ်, ပှၤစံၣ်ပျီကစၢ်တဂၤန့ၣ် မၢအက့ၤပှၤလဲၤဘူၣ်လီၤဝဲဒၣ်, မ့ၢ်လဲၤဖှံလီၤဝဲဒၣ် ဘုသ့ၣ်တဖၣ်လၢစံၣ်ပျီပှၤ အဆၢကတီၢ်ပှၤဘုမဲာ်လီၤ. ဘၣ်ဆၣ်မုၢ်နၤခီန့ၣ်မတၤလဲၣ်, မုၣ်ကီၤလံၢ် အဝဲဒၣ် အပှၤသ့ၣ်တဖၣ်လဲၤဖှံလီၤဝဲဒၣ်နီၢ်ဆံးစၢ်, တၢ်လၢနီၢ်ဆံးစၢ်န့ၣ် ယဲန့ၣ် ယတဲလၢပှၤကညီကျိာ်န့ၣ် ယတနၢ်ဟူဝဲယွၤမံၤလၢနီၢ်ဆံးစၢ်နီတဂၤ, အဂ့ၢ်ဒ်လဲၣ် တောစပါး, တောသားတည်း စည်ပင်မော် တောစပါး စည်တပင်ပါ, မ့ၢ်တဲနၤ တောသားပျော်မော်န့ၣ် တောစပါးခါဒ်မၤတဂ့ၤ, ဘၣ်မနုၤလဲၣ်ဆို အဝဲဒၣ် လီၤကလီကးဒီး ဘုလီၤန့ၣ်, ဖဲန့ၣ်အပျဲၢ်သ့ၣ်တဖၣ်လဲၤတဲအံၤ သရၣ်ဧၢ, လၢပစံၣ်ပျီပူၤန့ၣ် အိၣ်ဝဲဒၣ်ဒီးဘုတမ့ၢ်လၢၤဘၣ်, တၢ်မနုၤပာ်လံလဲၣ်, ပာ်ဃုာ်ဒီးနီၢ်ဆံးစၢ်လံ, ပဘၣ်လဲၤထဲဒီးနီၢ်ဆံးစၢ် ကစၢ်အတဲ မၤတဂ့ၤ မၤတဂ့ၤ, ကဲသုကလဲၤထဲဘၣ် ယဘုအထူၣ်ဒီးယဘုသ့ၣ်တဖၣ်ကဘၣ်ဒိ, ကဒိၣ်ဒီးမစၢ်, အခဲအံၤဒ်န့ၣ်လီၤ. မ့ၢ်တောစပါး နီၢ်ဆံးစၢ်မ့ၢ်ဘုဧါ, အခဲအံၤနခွဲးတဘၣ်လၢၤ, နကွၢ်လၢအချၢဒ်ဟိမီၤန့ၣ် ဆ့ၣ်လီၤသး, ဘၣ်ဆၣ်လီၤဆီတခါလီၤ အဆၢကတီၢ်ဘၣ်န့ၣ် နီၢ်ဆံးစၢ်န့ၣ်တသးဘု, ဘုန့ၣ်သး, အဃိက့ၤဆိကမိၣ်လီၤက့ၤပသး, ပအိၣ်လံအနံၣ်ထဲ ဘုတထူၣ်လၢတသးဒ် တမ့ၢ်ဘုဧါ, ကမ့ၢ်နီၢ်ဆံးစၢ်လီၤ. အဃိကွၢ် မ့ၢ်ပသးယၤ နမ့ၢ်တသးဒ် မ့ၢ်နမ့ၢ်အီၤဘုကစီဒီဧါ. ဒီးဖဲန့ၣ်န့ၣ် ပှၤကူးက့ၤအီၤ, ပှၤကူးက့ၤအီၤ, ဒီးတၢ်မနုၤလဲၣ်, ပှၤကပာ်ဝဲဒၣ် ဘုလၢအအိၣ်ဒီးအသးန့ၣ် သးသး, နီၢ်ဆံးစၢ်လၢတအိၣ်ဒီးအသးန့ၣ် ပှၤကပာ်သးသး, လၢပှၤကဒိၣ်ဝဲကွံာ်အီၤန့ၣ်လီၤ. အဃိန့ၣ် တနံၤအံၤကစၢ်အဝံသးစူၤပှၤ အနံၣ် 2000 လံ ပမ့ၢ်ကွၢ်ဒၣ်ကစၢ်ခရံာ် တၢ်မၤသးလၢလံာ်စီဆှံန့ၣ် 2000 န့ၣ် တဘျီန့ၣ် တၢ်ဆီတလဲမၤသး ဘၣ်ဆၣ်ကစၢ်ခရံာ်ဝံသးစူၤပှၤ 2025 နံၣ်လံ. တနံၤအံၤအဝဲဒၣ်ခီဝဲ, ဘၣ်မနုၤအဃိ, ဘၣ်မနုၤလဲၣ်န့ၣ် ကလူးတဲဒၣ်အပျဲၢ်အဘီၣ်သ့ၣ်တဖၣ် ဒ်သုထံၣ်အက့ၤထီၣ်အသိးန့ၣ် ကဟဲက့ၤလီၤ. အဃိကဟဲက့ၤလီၤသပှၢ်ပှၢ်လီၤ. ဘၣ်ဆၣ်တနံၤညါအံၤ ဘၣ်မနုၤအဃိတဟဲက့ၤလီၤဒ်လဲၣ်. အဝဲဒၣ်ကွၢ်ဝဲဒၣ်ယဖိသ့ၣ်တဖၣ် ကတဲာ်ကတီၤသးတဝံၤဒံးဘၣ်. မ့မ့ၢ်တနံၤညါအံၤပသးခုလၢကစၢ်ခရံာ်အိၣ်ဖျဲၣ်ဘၣ်မူန့ၣ်, ဘၣ်ဆၣ်စံးဆၣ်တခါ, ဒ်ဖိသၣ်အသိးခရံာ်တဟဲလၢၤဘၣ်. ဒ် baby Jesus အသိး ခရံာ်တဟဲလၢၤ ကဟဲအိၣ်ဖျဲၣ်လၢၤ, ဟဲအိၣ်ဖျဲၣ်ဝံၤလံ. အခဲပဝဲသ့ၣ်တဖၣ်န့ၣ် ပဘၣ်သးခု, ဒီးပဘၣ်ကတဲာ်ကတီၤပသးလၢ ကစၢ်ခရံာ်ကဟဲက့ၤခံဘျီတဘျီအဂီၢ်, နသးခုလၢခရံာ်အိၣ်ဖျဲၣ်အံၤဘၣ်. ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, တကပၤန့ၣ် ပဘၣ်အိၣ်ကတဲာ်ကတီၤက့ၤပသးလၢခရံာ်အတၢ်ဟဲခံဘျီတဘျီ, အဂ့ၢ်ဒ်လဲၣ် ကစၢ်ခရံာ်တဟဲအိၣ်ဖျဲၣ်အသီတဘျီလၢၤဘၣ်. ဒ်သိးဖိသၣ်အသိး အိၣ်ဒၣ်တၢ်မနုၤလဲၣ်, ကဟဲက့ၤခံဘျီတဘျီ, လၢကဟဲက့ၤစံၣ်ညီၣ်တၢ်. အဃိပှၤကိးဂၤဒဲးဒ်ပိာ်အခံတမ့ၢ်ကန့ၢ်ဘၣ် မးသဲ 20 အသိးလၢပှၤ ပိာ်မုၣ် 12 ဂၤ, အဝဲသ့ၣ်ကတဲာ်ကတီၤသး ကၢ်ကၢ်နးနး, နကွၢ်လၢတၢ်ချၢတသံသးမုၢ်, အမ့ၢ်အူဒၢအိၣ်, ဘၣ်ဆၣ်တၢ်လၢအပိာ်အခံသ့တသ့န့ၣ်မ့ၢ်ဒၣ် သိလီၤ, သိလီၤ, ဝိညာဉ်မီး, တၢ်လၢသိန့ၣ် အဝဲဒၣ်န့ၣ် တနံၤတနံၤန့ၣ် နဘၣ်မၤပှဲၤအီၤထီဘိန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကမၤပှဲၤဝဲဒၣ် ပတၢ်ကတဲာ်ကတီၤသးအသိ လၢတနံၤညါအံၤကစၢ် မ့ၢ်ဟဲက့ၤန့ၣ် တမ့ၢ်ထဲပသးခုလၢခရံာ်အိၣ်ဖျဲၣ် လၢအဝဲဒၣ်ဟဲအိၣ်ဖျဲၣ်လၢပပူၤဘၣ်. ပကသးခုစ့ၢ်ကီးလၢပအိၣ်ကတဲာ်ကတီၤပသး လၢမုၢ်တနံၤလၢအဝဲဒၣ်ဟဲက့ၤ ဘၣ်မနုၤလဲၣ်န့ၣ် ပမ့ၢ်ကွၢ်ဖဲလံာ်တၢ်လီၣ်ဖျါ 20 န့ၣ် ပှၤလၢအစံၣ်ညီၣ်ပှၤ မ့ၢ်ဝဲဒၣ်ခရံာ်အဃိန့ၣ်လီၤ. အဃိပှၤလၢတအၢၣ်လီၤတူၢ်လိာ်ဒံးအီၤ, ပှၤလၢအသးကိၢ်, ပှၤလၢတဆီၣ်လီၤအသးဒီးတပီၢ်ယၢ်လီၤသးလၢကစၢ်ယွၤအမဲာ်ညါသ့ၣ်တဖၣ်အံၤ, တနံၤအံၤဝံလၢခံကတၢၢ် လၢဟဲကတဲာ်ကတီၤဝဲဒၣ် တၢ်ဟဲကတဲာ်ကတီၤကျဲ လၢမ့ၢ်ဒၣ်စီၤယိၤဟၣ်သးပှၢ်တဲ ကတဲာ်ကတီၤက့ၤသုသး လၢတၢ်ဆၢကတီၢ် လၢမူခိၣ်ဘီမုၢ်ဘူးထီၣ်လၢကစၢ်ကဟဲက့ၤလံ. အဃိန့ၣ် ပှၤဒီးဆၢကတီၢ်နၣ်ရံၣ်အံၤ ခရံာ်အိၣ်ဖျဲၣ်, ပဝဲသ့ၣ်ကိးဂၤဒဲးပသးခု လၢခရံာ်ဟဲအိၣ်ဖျဲၣ်ပှၤလီၤ. ဘၣ်ဆၣ်က့ ပကသးခုဒီးဆိကမိၣ်စ့ၢ်ကီး ပဝဲသ့ၣ်တဖၣ် လၢကစၢ်ခရံာ်အတၢ်ဟဲက့ၤ ပကအိၣ်ကတဲာ်ကတီၤပသး အဂ့ၢ်ဒ်လဲၣ်, တၢ်ပနီၣ်သ့ၣ်တဖၣ်မၤသး ဒ်ကစၢ်ခရံာ်တဲလံ, မ်ပသုတမ့ၢ်ပှၤလၢအအိၣ်လၢ ဆိကမိၣ်အါ ကဲထီၣ်တသ့ဘၣ်န့ၣ်, ဒီးအိၣ်ဘၣ်လၢကဘီအချၢ လၢမ့ၢ်ဒၣ် saving boat, ကစၢ်ခရံာ်န့ၣ်မ့ၢ်တၢ်အုၣ်က့ၤခီၣ်က့ၤအကဘီတဘ့ၣ် လၢပကနုာ်လီၤလၢအပူၤ, ဒီးတနံၤညါအံၤ ပဝဲသ့ၣ်တဖၣ်ပကန့ၢ်သါဃုာ်တၢ်မူကမံကွၢ်ဖဲ လံာ်ကလၤတံအဆၢဖးဒိၣ် 4 အဆၢဖိ 4 ဖးပၠီမး လံာ်စီဆှံတဲဒၣ် တုၤအမုၢ်အလါဘၣ်ဒီး အခီပညီကစၢ်ကတဲာ်ကတီၤဆိဝဲဒၣ် တုၤအဆၢကတီၢ်ဘၣ်ဘျီန့ၣ်ဘၣ်မနုၤလဲၣ်, အဝဲဒၣ်ပထံၣ်လီၤဝဲဒၣ် ကတဲာ်ကတီၤဒၣ်တၢ်အုၣ်က့ၤခီၣ်က့ၤအကဘီဖးဒိၣ် လၢမ့ၢ်ဒၣ်ခရံာ်လၢပှၤကိးဂၤဒဲး လၢနုာ်လီၤဝဲဒၣ်လၢအပူၤန့ၣ် ကန့ၢ်သါဃုာ်တၢ်ဒီး ပှၤမူခိၣ်ဖိ လၢအဝဲကတဲာ်ကတီၤန့ၣ်လီၤ. အဃိန့ၣ် တနံၤညါအံၤလၢတၢ်ဒုးသ့ၣ်နီၣ်ထီၣ်က့ၤ, ဒီးတနံၤညါအံၤလၢတၢ်စံးဘျုးက့ၤ, ဒီးတနံၤညါအံၤလၢတၢ်အိၣ်ကတဲာ်ကတီၤပသးအဂီၢ် ကစၢ်ကလုၢ်ကထါစံးပှၤဒ်လဲၣ်, အိၣ်ကတဲာ်ကတီၤပသး ပကလဲၤလၢသိလ့ၣ်အစှၤကတၢၢ် ပဘၣ်ကတဲာ်ကတီၤသးနၣ်ရံၣ်ဝဲ ကွဲးဒၣ်လဲာ်, နၣ်ရံၣ်ဝဲစီဘံလၢ်ဘၣ်. နကဒိးထီၣ်ကဘီယူၤ, နကဆဲးက့ၤနသးန့ၣ် 2 နၣ်ရံၣ် နဘၣ်လဲၤဆိန့ၣ်လီၤ. တနံၤညါအံၤ နသးသမူအဂီၢ် လၢကစၢ်ယွၤကတဲာ်ကတီၤလံနၤ, မ့ၢ်နအိၣ်ကတဲာ်ကတီၤသး ပှဲၤနၣ်ရံၣ် ပှဲၤသီလံလဲၣ်. ပှၤလၢအိၣ်ကတဲာ်ကတီၤသးသ့ၣ်တဖၣ် တုၤနၢ်ဟူတလါမုၢ်ပှၢ်ကွါဟဲလံ, တဘျီဃီတဲလဲၣ်, စိာ်ထီၣ်အမ့ၣ်အူဒၢဒီးပိာ်ဝဲတဘျီဃီန့ၣ်လီၤ. တနံၤညါအံၤ ပကမ့ၢ်သကိးပှၤလၢ စိာ်ထီၣ်မ့ၣ်အူဒၢ ဒီးပိာ်ထီၣ်သကိး ပကစၢ်အခံ လၢပဝဲသ့ၣ်တဖၣ် ပကန့ၢ်သါဃုာ်တၢ် ဒီးပကစၢ်ခရံာ်ကိးဂၤဒဲးန့ၣ် တဂီၤညါအံၤမ့ၢ်ဒၣ် ပဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤကလုၢ်ကထါလီၤ. မ်ကစၢ်ယွၤအကလုၢ်ကထါလၢ ဒုးသ့ၣ်ညါဆိပှၤအံၤ ပကမ့ၢ်ဖိသ့ၣ်တဖၣ်လၢဘၣ်ဆိၣ်ဂ့ၤခီဖျိလၢကတဲာ်ကတီၤအသး ဒီးန့ၢ်သါဃုာ်တၢ်ဒီးပကစၢ်ခရံာ်သးဘိကိးဂၤဒဲးတက့ၢ်. န့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤလီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်.